ဆၢဂ့ၤဆၢဝါယပှၤကလုာ်ကညီဖိလၢ ဒူလၢခိၣ်ချၢဒီတဖျၢၣ်ညါလီၤ. မ်သုကအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့ဒီး တၢ်အီၣ်ကုးအီပှဲၤလၢသုတၢ်အိၣ်မူအပူၤန့ၣ် မ့ၢ်ဒၣ်ဖိသၣ်သုးက့ယဲၢ်အတၢ်ဆၢဂ့ၤဘၣ်သုအဒိၣ်အအါန့ၣ်လီၤ. ဒီးခဲကနံၣ်အံၤန့ၣ် ယကဟဲတဲဒုးနၢ်ဟူဒီးယဒီပုၢ်ဝဲၢ်မူသကိး လၢအဘၣ်ဃးဒီး စီၤပၤထံးအဒူၣ်အကလုာ်ကလုာ်အဂ့ၢ်န့ၣ်လီၤ. ဒီးလၢအပူၤကွံာ်န့ၣ် ယဟဲတဲဘၣ်ဃးဒီး မိၢ်ထံးအဒူၣ်အကလုာ်ကလုာ်အဂ့ၢ်န့ၣ်ဝံၤဝဲလံ. ဒီးခဲကနံၣ်န့ၣ် ယကတဲဒုးနၢ်ဟူယဒီပုၢ်ဝဲၢ်လၢဘၣ်ဃးဒီး စီၤပၤထံးအဒူၣ်အကလုာ်ကလုာ်အဂ့ၢ်န့ၣ်လီၤ. ဒီးတၢ်ဂ့ၢ်လၢယကဟဲတဲဒုးနၢ်ဟူဒုးသ့ၣ်ညါ ယဒီပုၢ်ဝဲၢ်လၢ ကဟဲလၢခံတစိၤအဂီၢ် လၢဘၣ်ဃးဒီး စီၤပၤထံးအဒူၣ်အကလုာ်ကလုာ်အဂ့ၢ်န့ၣ် မ့ၢ်ဝဲဒၣ်ဒ်န့ၣ်လီၤ. နီၣ်ဂံၢ်တၢန့ၣ် စီၤစီၤမကူန့ၣ် မ့ၢ်အလီၤစၢၤဝဲဒၣ်လၢ စီၤပကူ လၢအမ့ၢ်ဝဲဒၣ် ဒီပုၢ်ဝဲၢ်ခွါလွံၢ်ဂၤအကျါတဂၤ လၢပၤထံးတခီပၤန့ၣ်လီၤ. ဒီးဒူၣ်တဒူၣ်အံၤန့ၣ် အခါခဲအံၤန့ၣ် အဝဲသ့ၣ်န့ၣ် အါတက့ၢ်န့ၣ် အိၣ်ဆိးဝဲဒၣ်လၢ တီအူမုၢ်နုာ်မုၢ်ထီၣ် ဒီးအိၣ်စ့ၢ်ကီးဝဲဒၣ်ဖဲလူၢ်သီခိၣ် လၢမုၢ်ထံးဃိဝးဃိးပၤ တုၤလီၤလၢ မုၢ်တြီၤမုၢ်ယူာ် ကံၢ်မဲ ဒီးကီၢ်ယူတရၤအကီၢ်ပူၤန့ၣ်လီၤ. ဒီးအဝဲအံၤမ့ၢ်ဝဲဒၣ် ပှၤကညီအဒူၣ်တၢတဒူၣ်လၢပၤထံးတကပၤ လၢအလီၤစၢၤဝဲဒၣ်လၢ စီၤမကူ ဒီးအဖိအလံၤသ့ၣ်တဖၣ်န့ၣ် အိၣ်လီၤမုၢ်ပြံပြါ လီၤမုၢ်လီၤဖးလၢတၢ်လီၢ်အပူၤအတီၢ်န့ၣ်လီၤ. ဒီးနီၣ်ဂံၢ်ခံန့ၣ် မ့ၢ်ဝဲဒၣ် စီၤစီၤမိၢ်နံၤပှၢ်န့ၣ် မ့ၢ်ဝဲဒၣ်ပှၤလၢအလီၤစၢၤဝဲဒၣ်လၢ စီၤမိၢ်နံၤပှၢ် လၢအမ့ၢ်ဝဲဒၣ် ဒီပုၢ်ဝဲၢ်လွံၢ်ဂၤအကျါတဂၤ လၢပၤထံးတခီပၤန့ၣ်လီၤ. ဒီးဒူၣ်တဒူၣ်အံၤန့ၣ် အခါခဲအံၤန့ၣ် အဝဲသ့ၣ်တဖၣ်န့ၣ် အိၣ်ဆိးဝဲဒၣ်ဖဲ တီအူအကီၢ်, ဘ့ကလါ, ကစၢၢ်ဒိၣ် ဒီးလၢၢ်ဒိၣ်, ဒီးဆီထံးစွ့က့ၤ, ဒီးလၢကီၢ်ဒူသတူၢ်ဒီးမီၣ်လမၠဲၣ် ဒဝဲၢ်ဒီးဘျံးတဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤခံဒူၣ်တဒူၣ်လၢပၤထံးတခီပၤ လၢအလီၤစၢၤဝဲဒၣ်လၢ စီၤမိၢ်နံၤပှၢ် ဒီးအဖိအလံၤသ့ၣ်တဖၣ်န့ၣ် အိၣ်လီၤမုၢ်ပြံပြါလၢတၢ်လီၢ်အပူၤအတီၢ် လၢပနၢ်ဟူဘၣ်အီၤလၢ ယဟဲတဲဒီးဒုးသ့ၣ်ညါယဒီပုၢ်ဝဲၢ်ခဲခဲအံၤန့ၣ်လီၤ. ဒီးနီၣ်ဂံၢ်သၢန့ၣ် မ့ၢ်ဝဲဒၣ်စီၤစီၤဝ့ၤဝီၤန့ၣ် မ့ၢ်လၢအလီၤစၢၤဝဲဒၣ်လၢစီၤဝ့ၤဝီၤ လၢအမ့ၢ်ဝဲဒၣ်ဒီပုၢ်ဝဲၢ်လွံၢ်ဂၤအကျါတဂၤ လၢပၤထံးတခီပၤန့ၣ်လီၤ. ဒီးဒူၣ်တဒူၣ်အံၤန့ၣ် အခါခဲအံၤန့ၣ် အဝဲသ့ၣ်တဖၣ်န့ၣ် အိၣ်ဆိးဝဲဒၣ်လၢ ကီၢ်မကိ, ဟးသးဝံၤဒံၣ်, အ့စ့ၣ်, သးယၤဝံၤဒံၣ်, ပျ့ၤဒီး ကံယဲၢ်မ့ၢ်ကီၢ်လၢအမ့ၢ်ဝဲဒၣ်သိၣ်ထီၣ်ဘှဲၣ် လၢအအိၣ်ဝဲဒၣ်လၢ ပျ့ၤထံကျိအထးခဲလၢာ်အပူၤတုၤလီၤလၢ ပီၣ်လဲၣ်ကနံၤန့ၣ် အဝဲသ့ၣ်တဖၣ်န့ၣ် အိၣ်ဆိးဝဲဒၣ်ဖဲန့ၣ်လီၤ. ဒီးဒူၣ်တဒူၣ်အံၤန့ၣ် မ့ၢ်အလီၤစၢၤဝဲဒၣ်လၢ စီၤဝ့ၤဝီၤ လၢအမ့ၢ်ဝဲဒၣ် ပၤထံးအကျါတဂၤန့ၣ်လီၤ. ဒီးအဖိအလံၤလၢမုၢ်မဆါတနံၤန့ၣ် အဝဲသ့ၣ်တဖၣ်န့ၣ် အိၣ်လီၤမုၢ်ပြံပြါ လီၤမုၢ်လီၤဖးလၢတၢ်လီၢ်အပူၤအတီၢ် လၢယဟဲတဲဒီးဒုးနၢ်ဟူယဒီပုၢ်ဝဲၢ် လၢအဘၣ်တၢ်ကွဲးအီၤလၢ စီၤအီၣ်လါန့ၣ်လီၤ. ဒီးနီၣ်ဂံၢ်လွံၢ်န့ၣ် မ့ၢ်ဝဲဒၣ်စီၤစီၤဆဲးဆီန့ၣ် မ့ၢ်အလီၤစၢၤလၢ စီၤဆဲးဆီ, စီၤဝ့ၤဝီၤတဖၣ်ကိးဝဲလၢဆီ လၢအမ့ၢ်ဝဲဒၣ်ပှၤဒီပုၢ်ဝဲၢ်လွံၢ်ဂၤအကျါတဂၤ လၢပၤထံးတခီပၤန့ၣ်လီၤ. ဒီးဒူၣ်တဒူၣ်အံၤန့ၣ် အခါခဲအံၤန့ၣ် အဝဲသ့ၣ်တဖၣ်န့ၣ် အါတက့ၢ်န့ၣ် အဝဲသ့ၣ်အိၣ်ဆိးဝဲဒၣ်လၢ ကီၢ်ပယီၤမုၢ်နုာ်တကပၤ စးထီၣ်လၢရၢၢ်ခၢၣ်ကီၢ် လၢကလံၤထံးတခီ, ဒီးတုၤလီၤလၢနၤကၤကီၢ်, ကဆ့ၣ်ကီၢ်လၢကလံၤစိးတခီန့ၣ်လီၤ. ဒီးအဝဲအံၤမ့ၢ်ဝဲဒၣ် စီၤအဒူၣ်အကလုာ်ကလုာ် လွံၢ်ဒူၣ်တဒူၣ်လၢအမ့ၢ်ဝဲဒၣ် စီၤဆဲးဆီ လၢအလီၤစၢၤဝဲဒၣ်လၢ စီၤဆဲးဆီ, ဒီးအဝဲသ့ၣ်တဖၣ်အဖိအလံၤ, ဒီးအဒူၣ်အထၢသ့ၣ်တဖၣ်န့ၣ် လီၤမုၢ်ပြံပြါ လီၤမုၢ်လီၤဖးဒီး အိၣ်ဆိးဝဲဒၣ်လၢတၢ်လီၢ်အပူၤအတီၢ် ဒ်သိးပနၢ်ဟူဘၣ်ခဲအံၤလၢ စီၤအီၣ်လါအတၢ်ကွဲးအပူၤန့ၣ် အဝဲသ့ၣ်တဖၣ်န့ၣ် အိၣ်ဆိးဒံးဝဲဒၣ်တုၤလၢ မုၢ်မဆါတနံၤန့ၣ်လီၤ. ဒီးပှၤတကလုာ်န့ၣ် မ့ၢ်ဝဲဒၣ်ဆီန့ၣ်လီၤ. ဒီးလၢစီၤအီၣ်လးအတၢ်ကွဲးအဝဲအံၤအပူၤန့ၣ် စံးဝဲဒၣ်လၢ လၢစီၤအဒူၣ်အထၢအကျါန့ၣ် လၢပျၢၤစီၤမုၢ်ကူန့ၣ် မ့ၢ်ဝဲဒၣ်ဒူၣ်ဖးဒိၣ်တဒူၣ် လၢအဝဲသ့ၣ်အိၣ်ဝဲဒၣ်လၢ ဃိၣ်လိၣ်ဒီးကီၢ်လိၣ် မံကီၢ်အတၢ်ပၢၤခိၣ်, ဒီးလၢအဝဲသ့ၣ်အိၣ်ဒီးအခိအဝ့ၢ်အလိၣ်အပၢ်ဖဲ ကံၢ်မဲပူၤန့ၣ်လီၤ. ဒီးကံၢ်မဲန့ၣ် လၢပျၢၤန့ၣ်မ့ၢ်ဝဲဒၣ်ပှၤကညီအဝ့ၢ်ခိၣ်ဖးဒိၣ်တဖျၢၣ်လီၤ. ဒီးတၢ်ဆၢကတီၢ်အခါခဲအံၤလၢမုၢ်မဆါတနံၤအံၤန့ၣ် ပှၤကညီလၢအအိၣ်ဝဲဒၣ်လၢ ဘျံးဒဝဲၢ်, မုၢ်ယူၢ်, မုၢ်တြီၢ်, လူၢ်သီခိၣ်ဒီးလၢမုၢ်ထံး, ဃိၣ်ဝၣ်ဃိၣ်ပၤ လၢကစၢၢ်မုၢ်ထီၣ်တကပၤန့ၣ် လၢညါတချုးလၢ ယိၤမၤဃးဒံးအီၤန့ၣ် အဝဲသ့ၣ်တဖၣ်န့ၣ် အိၣ်ဝဲဆိးဝဲဒၣ်လၢ ကံၢ်မဲအပူၤန့ၣ်လီၤ. ဒီးစီၤမုၢ်ကူ အိၣ်လၢပရဲလိာ်အတၢ်ပၢၤခိၣ်တဖၣ်န့ၣ် မ့ၢ်စ့ၢ်ကီးဝဲဒၣ်ဒူၣ်ဖးဒိၣ်တဒူၣ် လၢအအိၣ်ဒီးအခိအဝ့ၢ် ဖဲစီၤဝ့ၢ်အိၣ်လၢ ခဲအံၤဝ့ၢ်တီအူကလံၤစိးတခီဒီး ဖဲဝ့ၢ်ဃၢၤ, ဒီးပှၤကညီတနီၤန့ၣ်ကိးဝဲဒၣ်လၢ ဝ့ၢ်ကၢ, အိၣ်လၢခဲအံၤ ဝ့ၢ်တီအူအမုၢ်ထီၣ်တခီ ဝံၤကဒီး လၢခံန့ၣ် ကယဲၢ်မ့ၢ် ပပှၤကလုာ်အကလုာ်ကလုာ် ပိၢ်စီၤဘှဲ ခဲလၢာ်ပာ်ဖှိၣ်ထီၣ်အသးဒီး အဝဲသ့ၣ်န့ၣ် ဘှီထီၣ်ဝဲဒၣ် ဝ့ၢ်တီအူလၢ အအိၣ်ဒီးအလိၣ်အပၢ် တုၤလၢ ပယီၤတလၢၤ မၤနၢၤမၤဃၣ်အီၤဒီး ပယီၤတလၢၤ ဟံးန့ၢ်ကွံာ်ဝဲဒၣ် အဝ့ၢ်တစုန့ၣ်လီၤ. ဒီးမ့မ့ၢ်လၢစီၤမိၢ်န့ၢ်ပှၢ်န့ၣ် မ့ၢ်စ့ၢ်ကီးဝဲဒၣ်ဒူၣ်ဖးဒိၣ်တဒူၣ်လၢ အဝဲသ့ၣ်န့ၣ်အိၣ်ဆိးဝဲဒၣ်လၢ ပရဲလိာ်အတၢ်ပၢၤခိၣ် လၢအအိၣ်ဒီးအခိအဝ့ၢ် အလိၣ်အပၢ်ဖဲ ဆီထံးစွ့က့ၤ လၢတီအူအပူၤဒီး ဖဲဝ့ၢ်လၤလၤ လၢကီၢ်သထူၣ်အပူၤန့ၣ်လီၤ. ဒီးမ့မ့ၢ်ဝဲဒၣ် စီၤအဒူၣ်အထၢလၢအမ့ၢ်ဝဲဒၣ် စီၤဝ့ၤဝီၤဒီး စီၤဆဲးဆီန့ၣ် မ့ၢ်စ့ၢ်ကီးဝဲဒၣ်ဒူၣ်ဖးဒိၣ်ခံဒူၣ် လၢမုၢ်နုာ်တကပၤ လၢအအိၣ်ဆိးဝဲဒၣ်လၢ ပျံၤကျိအတၢ်ပၢၤခိၣ်န့ၣ်လီၤ. ဒီးဒူၣ်ဖးဒိၣ်ခံဒူၣ်အံၤန့ၣ် အဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသးလၢတၢ်သးတဖျၢၣ်ဃီဒီး ဘှီထီၣ်ဝဲဒၣ်ဝ့ၢ်တဖျၢၣ်ဒီး ကိးဝဲဒၣ်ဝ့ၢ်အဝဲအံၤအမံၤလၢ စီၤဝ့ၢ် ခဲအံၤ ပကိးလၢ သးတွဲန့ၣ်လီၤ. ဒီးတုၤမ့ၢ် ရခၢၣ်အစီၤပၤန့ၣ် မၤနၢၤမၤဃၣ်အီၤဒီး အဝဲသ့ၣ်တဖၣ်န့ၣ် လီၤမုၢ်ပြံပြါဝဲဒီး အခါခဲအံၤန့ၣ် ပထံၣ်ဘၣ်လၢ စီၤလၢအအိၣ်ဆိးဝဲဒၣ်လၢကယဲၢ်မ့ၢ်ဝဲဒၣ် သိၣ်ထီၣ်ဘှဲၣ်လၢပျံၤလိာ်ကျိအထးသ့ၣ်တဖၣ်န့ၣ် လၢအခီၣ်ထံးန့ၣ် အဝဲသ့ၣ်န့ၣ် အိၣ်ဝဲဆိးဝဲဖဲ စီၤဝ့ၢ်န့ၣ်လီၤ. ဒီးမ့မ့ၢ်ဝဲဒၣ် စီၤဆဲးဆီသ့ၣ်တဖၣ်န့ၣ် တုၤမုၢ်မဆါတနံၤန့ၣ် အဝဲသ့ၣ်တဖၣ်န့ၣ် အိၣ်ဒံးဝဲဒၣ်အါအါဂီၢ်ဂီၢ် လၢမုၢ်နုာ်တကပၤ စးထီၣ်လၢ ရခၢၣ်ကီၢ် တုၤလီၤလၢကဆ့ၣ်ကီၢ်န့ၣ် အဝဲသ့ၣ်အိၣ်ဆိးဒံးဝဲဒၣ်န့ၣ်လီၤ. ဒီးအဝဲအံၤဘၣ်ဃးဝဲဒၣ်ဒီး ယတၢ်ဟဲတဲဝဲဒၣ် စီၤအဒူၣ်အကလုာ်ကလုာ် လၢအမ့ၢ်ဝဲဒၣ် ပှၤဒီပုၢ်ဝဲၢ်လွံၢ်ဂၤန့ၣ်လီၤ. ဒီးအခီၣ်ထံးန့ၣ် အမိၢ်အပၢ်န့ၣ် မ့ၢ်ဝဲဒၣ် ဖါစၢၤဂီၤဒီးနီၢ်ပအိၣ်န့ၣ်လီၤ. ဒီးလၢခံန့ၣ် ခီဖျိသးလၢဖါစၢၤဂီၤဒီးနီၢ်ပအိၣ်န့ၣ် တၢ်သဘံၣ်သဘုၣ်အိၣ်ထီၣ်အဃိဒီး လၢခံန့ၣ် အဝဲလီၤမုၢ်လီၤဖးန့ၣ်လီၤ. ဒီးလၢအလီၤမုၢ်လီၤဖးဝံၤအလီၢ်ခံန့ၣ် အဖိပိာ်ခွါန့ၣ် ပိာ်ထီၣ်ဝဲဒၣ်အပၢ်ဖါစၢၤဂီၤအခံန့ၣ်လီၤ. မ့မ့ၢ်အဖိပိာ်မုၣ်သၢဂၤန့ၣ် ပိာ်ထီၣ်ဝဲဒၣ်အမိၢ်နီၢ်ပအိၣ်အခံန့ၣ်လီၤ. ဒီးလၢယတၢ်ဟဲတဲဝဲဒၣ်ပှၤကညီအဒူၣ်အကလုာ်ကလုာ်မ့ၢ်ဂ့ၤ, မိၢ်ထံးအဒူၣ်အကလုာ်ကလုာ်မ့ၢ်ဂ့ၤ, ဒီးစီၤပၤထံးအဒူၣ်အကလုာ်ကလုာ်မ့ၢ်ဂ့ၤန့ၣ် ယတဲယၤဒ်သိးဒီးစီၤအၤလးအတၢ်ကွဲးအိၣ်ပာ်လီၤဝဲအသိးလီၤ. ယတတဲအါထီၣ်ဘၣ်, ယတတဲစှၤလီၤဘၣ်, ယတဲဒၣ်ဒ်အတၢ်ကွဲးအိၣ်ပာ်လၢညါအသိးန့ၣ်လီၤ. ဒီးလၢခံကတၢၢ်န့ၣ် ယနာ်လၢမုၢ်ကအိၣ်တနံၤဒ်သိး ပမိၢ်ပပၢ်စံးပာ်တ့ၢ်ဝဲအသိးန့ၣ် ပှၤဒီပုၢ်ဝဲၢ်အိၣ်ဝဲဒၣ်နွံဂၤလီၤ. ပလီၤမုၢ်လီၤဖး တချုးလၢပလီၤမုၢ်လီၤဖးဒံးဘၣ်အဆၢကတီၢ်န့ၣ် အမိၢ်အပၢ်ဒိးသ့ၣ်ဖးလီၤဝဲဒၣ် သပၢၤခီ နွံက့နွံခီဒီး ဟ့ၣ်လီၤက့ၤဝဲဒၣ် အဒီပုၢ်ဝဲၢ်တဂၤဒီးတဂၤ, ဒီးမုၢ်တနံၤန့ၣ် အဝဲသ့ၣ်သ့ၣ်တဖၣ် လၢအမ့ၢ်ဝဲဒၣ်ဒီပုၢ်ဝဲၢ်မုၣ် ဒီပုၢ်ဝဲၢ်ခွါနွံဂၤအံၤန့ၣ် မုၢ်ကအိၣ်တနံၤ အဝဲသ့ၣ်တဖၣ်န့ၣ် ကဃုထံၣ်လီၤက့ၤအသးလၢအမ့ၢ်ဝဲဒၣ်ပှၤတကလုာ်ဃီဒီး ထိၣ်ဃူဘၣ်က့ၤသပၢၤခီဒီး သပၢၤခီလၢအထိၣ်ဃူဝဲန့ၣ် မုၢ်တနံၤန့ၣ် ကညီကလုာ်န့ၣ် ကကဲထီၣ်ဝဲဒၣ်ကလုာ်ဒူၣ်ဖးဒိၣ်တကလုာ် ဒ်သိးဒီးချၢၣ်ထီၣ်ဘံအသိးန့ၣ်လီၤ. လၢခံကတၢၢ် မ်တၢ်တံတၢ်တီအကစၢ် ကအိၣ်ဒီးယပှၤကလုာ်ကညီဖိ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.